ပကဆၢဂ့ၤဆၢဝါလိာ်သကိးပသးလၢဟါလၢအဂ့ၤကိးဂၤဒဲး. ဒ်န့ၣ်အသိး ပဆၢဂ့ၤဆၢဝါဘၣ်စ့ၢ်ကီးဒံး ပမိၢ်ပၢ်ခိၣ်နၢ် ဒီပုၢ်ဝဲၢ်တနီၤဒုဒီး လၢတၢ်ဘူၣ်သကိးဘါသကိးအဂီၢ် ကမ့ၢ်ဂီၤလၢအဂ့ၤ, ဒီးနံၤလၢအဂ့ၤ နၤလၢအဂ့ၤကိးဝဲဒၣ်န့ၣ်လီၤ. ပဆၢဂ့ၤဆၢဝါဘၣ်က့ၤယွၤပှၤဂီၢ်မုၢ်ကိးဒ်နီၢ်ဂၤဒဲး လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအါ ကလီၤဘၣ်လၢ်လၢပှဲၤကိးဒ်နီၢ်ဂၤဒဲးအလိၤန့ၣ်တက့ၢ်. မုၢ်ဟါဒီးကတီၢ်နၣ်ရံၣ်ခဲအံၤန့ၣ်နီၤ လၢလံာ်စီဆှံဖိခံတီၤအဖီခိၣ်န့ၣ် ဖဲလၢယက့ၤဖးက့ၤယတၢ်ကွဲးနီၣ်လၢအပူၤကွံာ်ခံနံၣ်ဘျဲၣ်အဆၢကတီၢ်န့ၣ် ယထံၣ်ဝဲဒၣ်တၢ်ဂ့ၢ်ဖိတခါ ဒီးဘၣ်သူၣ်ဘၣ်သးယၤ, ဒီးမ့မ့ၢ်လၢလံာ်စီဆှံသ့ၣ်တဖၣ်ဒုဒီး ယနီၢ်ကစၢ်ဒၣ်ယဲယဃုထၢထီၣ်က့ၤလီၤ. သနာ်က့ဒီးတၢ်ဂ့ၢ်ဖိလၢပသရၣ်မုၣ်တဂၤအဝဲ ကတဲာ်ကတီၤတ့ၢ်ဝဲဒၣ်န့ၣ်နီၤ ယဘၣ်ယသးဒိၣ်မးအဃိသတး မုၢ်ဟါဒီးကတီၢ်နၣ်ရံၣ်ခဲအံၤစ့ၢ်ကီး အဲၣ်ဒိးဒုးသ့ၣ်နီၣ်ထီၣ်က့ၤဝဲဒၣ် ပဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးပှၤလၢအဘူၣ်သကိးဘါသကိးတၢ်မ့ၢ်ဂ့ၤန့ၣ်လီၤ. လၢလံာ်စီဆှံခံတီၤအဖီခိၣ်န့ၣ် တၢ်ဂ့ၢ်လၢပကမၤလိအီၤန့ၣ်မ့ၢ်ဝဲဒၣ် ဘှီက့ၤနသးဘၣ်ဆၢဘၣ်ကတီၢ် ဒ်သိးယွၤသူနၤကသ့န့ၣ်တက့ၢ်. ဘှီက့ၤနသးဘၣ်ဆၢဘၣ်ကတီၢ် ဒ်သိးယွၤသူနၤကသ့န့ၣ်တက့ၢ်. တၢ်လၢယၤန့ၣ် ယအဲၣ်တၢ်သးဝံၣ်ကစီဒီဘၣ်ဆၣ်သနာ်က့န့ၣ် တၢ်သးဝံၣ်လၢ မ့မ့ၢ်ဘၣ်ဃးလၢ love song န့ၣ် အခီၣ်ထံးဒီးတုၤလၢအကတၢၢ်န့ၣ် ယသးတဘၣ်နီတယုၢ်ဘၣ်. ဖဲလၢပမုၢ်အိၣ်လၢသဝီန့ၣ် တၢ်ဖျီမုၢ်အိၣ်တဖျီဒီးပှၤမၤမူသးဖှံ ဘျီဒုးဝဲပဟံၣ်အါန့ၣ် ဘူးဒီးကၠိဘါယွၤစိၤဒီး ကအိၣ်ဒံးဒီးညါတဘိဟံၣ်, မ်ပှၤမ့ၢ်သးစၢ်မ့ၢ်န့ၣ် ပှၤကိးထီၣ်လီၤပှၤကိးဘျီဒဲးလီၤ. ပှၤမ့ၢ်ကိးထီၣ်ပှၤန့ၣ်ဒီးတၢ်လဲၤပဆၢန့ၣ် နသးဝံၣ်အါတဘၣ်န့ၣ် ဖးနးဖိညါ, ဘျီဒုးန့ၣ် ပှၤသ့ၣ်ညါလံ တၢ်ဆိၣ်ဂ့ၤအါမ့ၢ်သီၣ်ထီၣ်န့ၣ်မ့ၢ်လီၤယၤလီၤ. တၢ်ဖျီတဘျီဂ့ၤ တဘျီဂ့ၤ မ့ၢ်တုၤလၢမူသးဖှံ ပှၤမ့ၢ်သးစၢ်မ့ၢ်န့ၣ် တၢ်ဆိၣ်ဂ့ၤအါသီၣ်ထီၣ်လံ. ဒီးဖဲန့ၣ်အဆၢကတီၢ်န့ၣ် ဖဲလၢယကတဲာ်ကတီၤတၢ်သးဝံၣ် တၢ်ကစီၣ်တယုၢ်အံၤအဆၢကတီၢ်န့ၣ် တၢ်သးဝံၣ်နုာ်လီၤလၢယပူၤလၢအမ့ၢ်ဝဲဒၣ် ပှၤသးဝံၣ်ဒီးစဲးနီၤလၢအမ့ၢ်ဝဲဒၣ် မျိုးကြီးနီၤ, မျိုးကြီး တၢ်သးဝံၣ်တဲဝဲဒၣ်ဒီး နင်ရယ်ငါရယ် အခုတလောတည်းနီၤ အဆင်မပြေတာတွေ သိပ်များတယ်. ဘၣ်ဒီးလၢအခိၣ်ရဲၣ်ဖိတခါန့ၣ်တဲဝဲဒၣ်ဒီး အချိန်မီသာ ပြင်ဆင်ခွင့်မရှိခဲ့ရင် သွားပြီ. မ့ၢ်တသွားဘၣ်န့ၣ်ဝ့လီၤ. လံာ်သးဝံၣ်တယုၢ်အံၤ ပမ့ၢ်ကနၣ်အီၤဒ်သိးလၢ မ့ၢ်ဘၣ်ဃးလၢနီၢ်ခိ ဘၣ်ဃးလၢတၢ်အဲၣ်တကပၤဂ့ၤ ပှၤဒီတၢ်အဲၣ်တီ မ့ၢ်တနၢ်ပၢၢ်လီၤအသးဘၣ်ဖုန့ၣ်နီၤ ဒ်ပတၢ်သးဝံၣ်ဖိတယုၢ်တဲပှၤလီၤနီၤ ပဘှီက့ၤပသးမ့ၢ်တဘၣ်ဆၢဘၣ်ကတီၢ်ဒ်န့ၣ်လွဲလံ. သနာ်က့ဒီးဟးဒီးကတီၢ်နၣ်ရံၣ်ခဲဒုဒီး အဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢနီၢ်သးတကပၤအဂီၢ် လၢပတၢ်ရ့လိာ်ဘၣ်ထွဲဒီးကစၢ်ယွၤ ပမ့ၢ်တဘှီက့ၤပသးဘၣ်ဆၢဘၣ်ကတီၢ်ဒု နတၢ်အဲၣ်တီမ့ၢ်ပာ်တ့ၢ်နၤ နအတၢ်တအိၣ်ဘၣ်လၢဟီၣ်ခိၣ်ချၢန့ၣ် ဘၣ်ဆၣ်သနာ်က့ဒီး ကစၢ်ယွၤမ့ၢ်ပာ်တ့ၢ်နၤဒု တစိၤသးလီၤနီၤ. အဃိသတးဒီးမုၢ်ဟါဒီးကတီၢ်နၣ်ရံၣ်ခဲအံၤန့ၣ် ပဝဲသူၣ်စၢ်သးဘီၣ်သ့ၣ်တဖၣ်န့ၣ် တၢ်ဆၢကတီၢ်တၢ်ခွဲးတၢ်ယာ်န့ၣ် တစိၤသးန့ၣ်ထဲတဘျီလီၤ. ပတဒိးန့ၢ်ဘၣ်အီၤခံဘျီဘၣ်. နအဲၣ်ဒိးသးစၢ်ခံဘျီနာ်က့ နသးစၢ်က့ၤတန့ၢ်လၢၤဘၣ်. ခဲအံၤတဘျီတခီၣ်န့ၣ် ပဆိကမိၣ်လီၤဒၣ်ပသးလၢပဖိသၣ်လီၤ. သနာ်က့န့ၣ် နအဲၣ်ဒိးက့ၤဖိသၣ် နဖိသၣ်တန့ၢ်ဘၣ်. နတုၤဃီၤလၢသးစၢ်မးန့ၣ် လၢသးစၢ်လၢအပှၢ်သံအကတီၢ်လံ. အဃိသတးန့ၣ်နီၤ အလီၢ်အိၣ်စ့ၢ်ကီးလၢပှၤဒီးကစၢ်ယွၤန့ၣ်နီၤ လၢပနီၢ်ခိဒုဒီးပသးနံၣ်အလါဒုပှၢ်ထီၣ်ပှၢ်ထီၣ်လီၤ. မ်မ့ၢ်လၢပတၢ်ဘၣ်ထွဲဒီးကစၢ်ယွၤအီၤပှၢ်ထီၣ်တပှၢ်ထီၣ်န့ၣ်တခါဒု အလီၢ်အိၣ်လၢပဝဲသ့ၣ်တဖၣ်ပဘၣ် ဆါစံးလီၤက့ၤပသးစ့ၢ်ကီးန့ၣ်လီၤ. ပှၤကွဲးတၢ်တဂၤန့ၣ်တဲဝဲဒၣ် သရၣ်လၢအမ့ၢ်ဟီတရါန့ၣ်နီၤ တဘျီတခီၣ်န့ၣ် အတၢ်မ့ၢ်ဘၣ်ထွဲဒီးပှၤန့ၣ် ပတဲလၢအီၤသရၣ်တဂၤဃီအံၤဒုဒီး အိၣ်ဒၣ်အတဲယွဲၢ်ယၤ အိၣ်ဒၣ်အတဲစီယၤလီၤနီၤ. ဘၣ်ဆၣ်သနာ်က့တကဲတကဲလၢ ကစၢ်ယွၤမ့ၢ်ကတိၤတၢ်ဒီးပှၤန့ၣ် ပတနၢ်ဟူလၢၤဘၣ်. သရၣ်မ့ၢ်ဟီတရါ သရၣ်မ့ၢ်တဲတၢ်န့ၣ် ပတဲလၢအတဲပှၤ သရၣ်မုၣ်တဂၤဂၤဂ့ၤ, သနာ်က့ကစၢ်ယွၤမ့ၢ်ကတိၤတၢ်ဒီးပှၤဒုဒီး တဘၣ်တဲလၢ ပကသ့ၣ်ညါတဂ့ၤ, ပမ့ၢ်သ့ၣ်ညါနီၢ်စၢ်သနာ်က့န့ၣ် ပတပာ်သ့ၣ်ညါပသးဘၣ်. အဝဲအံၤမ့ၢ်ဝဲဒၣ်တၢ်တမံၤလၢပဘၣ်ပာ်သူၣ်ပာ်သးက့ၤလီၤ. ဒ်သိးမဟါကဖဲပမၤလိ Bible study ဒီး ပပၢ်သရၣ်ဒိၣ်တဲဝဲဒၣ်ဝံၤလံ တဘျီတခီၣ်ဒီး ပဃ့ဒၣ်တၢ်ဒ်ပမ့ၢ်ပှၤကညီအသိးနီၤ, ပဃ့တၢ်ဒ်သိးလီၤပအဲၣ်ဒိးဃ့လီၤ. ပဃ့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 ဝံၤဒီးပဟးလီၤ ပတကနၣ်လၢကစၢ်ယွၤကစံးဆၢပှၤဘၣ်. ပတၢ်သးဝံၣ်ဖိမုၢ်ကၢၢ်လၢပသးဝံၣ်အီၤန့ၣ် ပပှၤဒ်ပမ့ၢ်ဟီၣ်ခိၣ်ကစၢ်ယွၤန့ၣ်မ့ၢ်ပှၤတ့တၢ်လီၤ. တဘျီတခီၣ်န့ၣ် ပတၢ်န့ၣ်လဲၤဘျီဘၣ်က့ၤကစၢ်ယွၤန့ၣ် ကဲထီၣ်လၢဟီၣ်ခိၣ်ဒီးပတ့က့ၤအီၤ, လၢတၢ်လၢပသးလီၤန့ၣ် ပဃ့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 ဝံၤဒီးပဟးလီၤ. ပတဒိကနၣ်လၢၤလၢကစၢ်ယွၤန့ၣ် ကစံးဆၢပှၤန့ၣ် အဆၢကတီၢ်န့ၣ် ပတဒိကနၣ်လၢၤဘၣ်. အဃိသတးန့ၣ်နီၤ အလီၢ်အိၣ်ဝဲဒၣ်လၢပကဘၣ်ခံကွၢ်စီၤကွၢ်လီၤက့ၤပသး, ဒီးဖဲလၢအဆၢကတီၢ်အိၣ်အဆၢကတီၢ်န့ၣ်နီၤ ပကဘၣ်ဘှီက့ၤစ့ၢ်ကီးပသးန့ၣ်လီၤ. အဃိသတးန့ၣ် ပသ့ၣ်ညါလီၤ ပကဘၣ်ဘှီက့ၤပသးလီၤ. သနာ်က့ဒီးတၢ်လၢပှၤဟီၣ်ကွဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ်နီၤ ထီဘိတဘိယူၢ်ဃီန့ၣ် တၢ်လၢအမၤသးဒီးပှၤတၢ်မနုၤလဲၣ်န့ၣ် ပဟ့ၣ်ဝဲဒၣ်အကြောင်းပြချက် ဒ်သိးမ့ၢ်စ့ၢ်ကီးပပၢ်သရၣ်ဝဲဒ်ဒီး ဟ့ၣ်ဂံၢ်ဟ့ၣ်ဘါတ့ၢ်လံပှၤတဲပှၤဘၣ်ဃးလၢနီၢ်အံၣ်အုဒီးစီၤအၤဒၣ်အဂ့ၢ်, သရၣ်တဂၤတဲဝဲဒၣ်ဒီး အဝဲဟ့ၣ်ဒၣ်တၢ်မၤလိတခါဒီးသံကွၢ်ဝဲဒၣ်, တဲဝဲဒၣ်ဒီး တချုးလၢ မုၣ်ကီၤလံၢ်န့ၣ် ဟဲလံပစီဒ်နီၢ်အံၣ်အုဒီးစီၤအၤဒၣ်အဆၢကတီၢ်န့ၣ်ဒီး နီၢ်အံၣ်အုဒီးစီၤအၤဒၣ်န့ၣ် အဝဲသ့ၣ်ဒိကနၣ်အီၤကစၢ်ယွၤအကလုၢ်ကစီဒီဧါနီၤ. ဒီးဖဲန့ၣ်အဆၢကတီၢ်န့ၣ် ပှၤသးစၢ်ဖိ အဝဲမၤတၢ်စၢ်ပ့ၤဟီပၠီဝဲလၢ ဘၣ်ဃးလၢ တၢ်ခရံာ်ဖိသ့ၣ်တကပၤနီၤ. ဒီးဖဲန့ၣ်အဆၢကတီၢ်န့ၣ် ပှၤသးစၢ်သ့ၣ်တဖၣ်န့ၣ် စံးဆၢဝဲအါဂၤလီၤတဲဒၣ် အဝဲသ့ၣ်တဖၣ်န့ၣ် ဒိကနၣ်ကစၢ်ယွၤအကလုၢ်လီၤနီၤ. တချုးလၢ မုၣ်ကီၤလံၢ်ဟဲဒံးအခါန့ၣ် ဖဲန့ၣ်အဆၢကတီၢ်န့ၣ် သရၣ်န့ၣ်က့ၤသံကွၢ်အီၤ ဘၣ်မနုၤအဃိလၢ နီၢ်အံၣ်အုဒီးစီၤအၤဒၣ်န့ၣ် ဒိကနၣ်ဝဲဒၣ်ကစၢ်ယွၤအကလုၢ်လဲၣ်. ဖဲန့ၣ်အဆၢကတီၢ် ပှၤသးစၢ်သ့ၣ်တဖၣ်ဒ်အိၣ်အါမးဒီးတဲဒၣ်လီၤန့ၣ် တနီၤနီၤတဲလၢပျံၤဝဲအဃိ ပာ်ကဲဝဲအဃိလီၤ. ဘၣ်ဆၣ်ဒီးသရၣ်န့ၣ်တဲအီၤ တမ့ၢ်ဘၣ်. မ့ၢ်လၢကဒိကနၣ်ဝဲစံးမတၤမးတအိၣ်ဘၣ်အဃိ သရၣ်န့ၣ်ဒိကနၣ်ဝဲဒၣ်ကစၢ်ယွၤအကလုၢ်လီၤ. အဃိသရၣ်န့ၣ် ပသုတမ့ၢ်ပှၤဒ်န့ၣ်တဂ့ၤ. ဖဲလၢအဆၢကတီၢ်လၢပမ့ၢ်ဘၣ်ဘှီပသးအဆၢကတီၢ် ပကဘှီက့ၤပသးမ့ၢ်ဂ့ၢ်ဒ်လဲၣ်န့ၣ် နီၢ်အံၣ်အုန့ၣ် အဝဲဟံးထီၣ်ဝဲဒၣ်သ့ၣ်သၣ်န့ၣ် ဘၣ်သ့ၣ်သ့ၣ်လီၤဘၣ်နီၤ. ပဆိကမိၣ်ဒီး အဝၤဒုးကတဲအီၤတဘၣ်အီၣ်တဂ့ၤ. အဝဲန့ၣ်ကစၢ်ယွၤတဲဝဲဒၣ်ပတဘၣ်အီၣ်ဘၣ်. ပမ့ၢ်အီၣ်န့ၣ်သံဒီးပကသံလီၤ. အဝဲန့ၣ်ကစၢ်ယွၤတဲပှၤလံ. အဝဲန့ၣ်တၢ်ဆၢကတီၢ်အိၣ်ဒံးလၢကဘှီအသးဒံး သနာ်က့ဒီး ခီဖျိတဘှီအသးဘၣ်အဃိသတးဒီး ဒီဒူၣ်ဒီထၢန့ၣ်လီၤလၢ မုၣ်ကီၤလံၢ်တၢ်လ့ပစီပူၤစ့ၢ်ကီးန့ၣ်လီၤ. ဒီးလၢလံာ်စီဆှံအပူၤန့ၣ် ပကထံၣ်ဘၣ်ဝဲဒၣ်လၢ ပှၤလၢအဝဲသ့ၣ်တဖၣ် တၢ်လၢပှၤကညီဒ်န့ၣ် တပူၤဖျဲးဒီးတၢ်ကမၣ်နီတဂၤဘၣ်န့ၣ်နီၤ. ဘၣ်ဆၣ်သနာ်က့ဒီး ထဲတမံၤပကဘၣ်မ့ၢ်ပှၤသ့ၣ်တဖၣ် လၢဘှီပသးလီၤ. လံာ်စီဆှံအပူၤန့ၣ်နီၤ ပှၤအိၣ်ဝဲဒၣ်အါမးလၢအဲၣ်ကစၢ်ပျံၤကစၢ်, ဒီးမၤကစၢ်ယွၤအတၢ်မၤ, ဒီးမၤကမၣ်တၢ်စ့ၢ်ကီးအိၣ်, ဒီးတနီၤဒုဒီး ဘှီက့ၤအသးအဃိသတးဒီးကစၢ်ယွၤသူအီၤသ့. ဘၣ်ဆၣ်သနာ်က့ ပှၤအိၣ်ဝဲဒၣ်တနီၤ လၢတဘှီက့ၤဝဲဒၣ်အသးဘၣ်ဒီး အတၢ်အိၣ်မူန့ၣ် ဘၣ်တုၤဝဲဒၣ်လၢတၢ်ဟးဂီၤစ့ၢ်ကီးန့ၣ်လီၤ. အဃိသတးဒီးပှၤတၢတဂၤအဂ့ၢ်န့ၣ် ပသးအိၣ်မၤလိမတၤလဲၣ်န့ၣ် မ့ၢ်ဝဲဒၣ် စီၤပၤယိၤၡံယၤစ့ၢ်ကီးန့ၣ်လီၤ. ပှၤတၢတဂၤလၢပသးအိၣ်မၤလိအဂ့ၢ်န့ၣ် မ့ၢ်ဝဲဒၣ် စီၤပၤယိၤၡံယၤန့ၣ်လီၤ. အဝဲပကထံၣ်ဘၣ်ဒၣ်အဂ့ၢ်န့ၣ် အိၣ်ဖျါဒၣ်ဖဲ လံာ်ခံကွဲးနီၣ်တၢ်အဆၢဒိၣ် 34 ဖဲန့ၣ် တၢ်လၢစီၤပၤယိၤၡံယၤန့ၣ် လံာ်စီဆှံတၢ်မ့ၢ်တၢ်တီပာ်ဖျါဒၣ်ဖဲလၢလံာ်ခံကွဲးနီၣ်တၢ် အဆၢဒိၣ် 34 ဖဲန့ၣ် ဒီတဆၢဒိၣ်န့ၣ် ပမ့ၢ်ဖးန့ၣ် ပကထံၣ်ဘၣ် အဝဲအဂ့ၢ် လၢဖဲလၢအဝဲနီၢ်ကစၢ်ဒၣ်ဝဲန့ၣ် ကဲစီၤပၤအဆၢကတီၢ်န့ၣ် အသးအိၣ်ဝဲဒၣ် 8 နံၣ်, ဒီးဖဲလၢ အဝဲကဲစီၤပၤပှဲၤထီၣ် 8 နံၣ်အဆၢကတီၢ်န့ၣ် မ့ၢ်ပှၤတဂၤ လၢမၤဂ့ၤထီၣ်က့ၤဝဲဒၣ် တၢ်ဘူၣ်တၢ်ဘါလီၤသ့ၣ်တဖၣ်. ပမ့ၢ်ဘၣ်တဲန့ၣ် ဆၢကတီၢ်ဖဲန့ၣ် မ့ၢ်လၢစဲးကၠီၣ်သဲး နစဲးကၠီၣ်ဒ်သိးပှၤယွဲၢ်လီၤ. သနာ်က့န့ၣ် အဝဲမ့ၢ်ပှၤတဂၤလၢအဲၣ်ယွၤပျံၤယွၤ ပာ်ဒိၣ်ယွၤတကးဒံးဘၣ်န့ၣ်နီၤ, လၢအစိၤအဆၢကတီၢ်ဒ်အမ့ၢ်ခိၣ်နၢ်တဂၤအသိးန့ၣ် မၤဂ့ၤထီၣ်က့ၤဒၣ်တၢ်ဘူၣ်တၢ်ဘါလီၤ. မ့ၢ်အဂ့ၢ်ဒ်လဲၣ်န့ၣ် ဖဲန့ၣ်အဆၢကတီၢ်န့ၣ် အိၣ်ဒၣ်ထဲပှၤဘါတၢ်ဂီၤတၢ်ဖီၣ်သ့ၣ်တဖၣ်အလီၢ်အဃိသတးန့ၣ် အဝဲန့ၣ်မၤဟးဂီၤဝဲ ဘၣ်ဒ်န့ၣ် မၤကဆှဲကဆှီထီၣ်က့ၤတၢ်ဘူၣ်တၢ်ဘါအလီၢ်. ဒီးဖဲန့ၣ် ပမ့ၢ်ဖးန့ၣ် ပကထံၣ်ဘၣ်က့ၤလၢ ဖဲလၢအဝဲအစိၤဖဲန့ၣ်န့ၣ်နီၤ ဘၣ်တၢ်ထံၣ်န့ၢ်ဝဲဒၣ်လံာ်မိၤၡ့အထူ, လံာ်ထူလၢအမ့ၢ်ဝဲဒၣ် လံာ်စီဆှံ, ဒီးပကထံၣ်ဘၣ်လၢအဝဲနီၢ်ကစၢ်ဒၣ်ဝဲကတဲာ်ကတီၤက့ၤဝဲဒၣ် ဃုာ်ဒီးယွၤအပှၤဂီၢ်မုၢ်သ့ၣ်တဖၣ်န့ၣ်လီၤ. ဒီးတကးဒံးဘၣ်န့ၣ် ဖဲလၢအဝဲန့ၣ်မၤဝဲဒၣ် မၤဂ့ၤထီၣ်က့ၤဝဲဒၣ်တၢ်ဘူၣ်တၢ်ဘါအလီၢ်သ့ၣ်တဖၣ်တကးဒံးဘၣ်ဒီး ပကမ့ၢ်ကွၢ်ဖဲလံာ်ခံကွဲးနီၣ်တၢ်အဆၢဒိၣ် 35 အဆၢဖိ 18 ဖဲန့ၣ်န့ၣ် လံာ်စီဆှံတၢ်မ့ၢ်တၢ်တီပာ်ဖျါဒၣ်လၢ ဘူၣ်လၢစီၤပၤတမၤဘူးဝဲဒၣ်နီတခါန့ၣ် အဝဲမၤဝဲဒၣ်န့ၣ်လီၤ. ဖဲန့ၣ်ပကထံၣ်ဘၣ်လၢ လံာ်ခံကွဲးနီၣ်တၢ်အဆၢဒိၣ် 35 အဆၢဖိ 18 န့ၣ်တဲဝဲဒၣ်, ဒီးလၢဝံၡမူၤအ့လးအမုၢ်နံၤလံၤလံၤန့ၣ် တမၤဘၣ်ဘူၣ်လဲၤကပာ်ဒ်န့ၣ်အသိးဘၣ်. ဒီးဘူၣ်လဲၤကပာ်လၢစီၤပၤယိၤၡံယၤ, ဒီးပှၤလုၢ်တၢ်အဒိၣ်, ဒီးပှၤလ့ၤဝံဖိ, ဒီးကယဲၢ်ပှၤယူဒၤဖိဒီးအံၣ်စရ့လးဖိလၢအအိၣ်ဝဲ, ဒီးပှၤအိၣ်ဝဲစုဝဲလၢယရူၤၡလ့ၣ်အပူၤသ့ၣ်တဖၣ် မၤဝဲန့ၣ်, အံၣ်စရ့လးအစီၤပၤတမၤဘူၣ်လဲၤကပာ်ဒ်န့ၣ်အသိးနီတဂၤဘၣ်. အဝဲအံၤကစၢ်ယွၤအကလုၢ်ကထါတၢ်မ့ၢ်တၢ်တီ ပာ်ဖျါန့ၢ်ပှၤလၢအဝဲမ့ၢ်ပှၤတဂၤ လၢမၤတၢ်ဘၣ်ကစၢ်ယွၤအသး, လုၢ်တၢ်လုၢ်လၢကစၢ်ယွၤအဂီၢ်န့ၣ်လီၤ. ပမ့ၢ်ကွၢ်အတၢ်အိၣ်မူတၢတပတီၢ်ဒုဒီး မ့ၢ်တၢ်လၢ အလဲၤဝဲဒၣ်ဒ်ကစၢ်ယွၤအတၢ်သိၣ်ကစၢ်ယွၤအတၢ်နဲၣ်ကျဲအသိးစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး ဖဲန့ၣ်ပကထံၣ်ဘၣ် အဆၢဖိ 20 ဖဲန့ၣ်ဟဲပၢၢ်ထီၣ်လံ. အဆၢဖိ 20 ဖဲန့ၣ်န့ၣ် တၢ်စံးဝဲဒၣ်လၢအဝဲမၤဝဲဒၣ်ဘူၣ်သ့ၣ်တဖၣ်ဒ်အံၤဝံၤအဆၢကတီၢ်န့ၣ် အဲၤကူပတူးအစီၤပၤလၢအမ့ၢ်ဝဲဒၣ်စီၤပၤနကိၤန့ၣ် အဝဲန့ၣ်သးကလဲၤဒုးဝဲဒၣ်တၢ်ဒီး သးကလဲၤဒုးဝဲဒၣ်တၢ်လၢကၤကမ့ၤ ဒီးဖဲလၢအဝဲမ့ၢ်လဲၤဒုးတၢ်အဆၢကတီၢ်န့ၣ် ကဘၣ်ဟဲခီဂာ်ဘၣ်စ့ၢ်ကီးဝဲဒၣ် စီၤပၤယိၤၡံယၤအိၣ်တၢ်လီၢ်ဒ်အမ့ၢ်ဝဲဒၣ်ကီၢ်ယူဒၤဖဲန့ၣ်စ့ၢ်ကီးန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် စီၤပၤန့ၣ် ခီဖျိလၢအဝဲကဟဲဝဲနုာ်ဝဲဒၣ်လၢကီၢ်ယူဒၤအဃိသတးဒီး စီၤပၤယိၤၡံယၤန့ၣ်လဲၤတြီအီၤ ဒ်သိးအတၢ်သုတလဲၤနုာ် တၢ်သုတလဲၤလၢ သုတလဲၤဒုးတၢ်တဂ့ၤန့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပမ့ၢ်ကွၢ်က့ၤ အဲၤကူပတူးအစီၤပၤလၢစီၤပၤဖၤရိၤနကိာ်န့ၣ်တဲဝဲဒၣ်ဒီး တၢ်ဒုးတဘျီညါအံၤန့ၣ် တမ့ၢ်သးဟဲဒုးတၢ်ဒီးနၤဘၣ်. မ့ၢ်ဝဲဒၣ်ကစၢ်ယွၤမၢဝဲဒၣ်သးလဲၤဒုးတၢ်လၢ ကၤကမ့ၤဖဲန့ၣ်စ့ၢ်ကီးန့ၣ်လီၤ. အဝဲအံၤမ့ၢ်တၢ်မၤလိာ်လၢကစၢ်ယွၤမၤလိာ်သးလီၤ. တဘၣ်တြီယၤတဂ့ၤ, မ့ၢ်ကစၢ်ယွၤအတၢ်မၤလိာ်အဃိသတး ဒီးဖဲန့ၣ်အဆၢကတီၢ်န့ၣ် ပမ့ၢ်ဘၣ်တဲလၢဖုၣ်န့ၣ် စီၤပၤလၢမ့ၢ်ဝဲဒၣ်စီၤပၤယိၤၡံယၤန့ၣ်တြီဝဲဒၣ်တန့ၢ်ဘၣ်ဒီး ပမ့ၢ်ဘၣ်တဲလၢဖုၣ်ဒီး လဲၤဝဲဒၣ်လီၤ. ဒီးလဲၤဝဲဒၣ်လၢခံန့ၣ် စီၤပၤယိၤၡံယၤန့ၣ် အဝဲန့ၣ် မၤယိးဖျဲးဝဲဒၣ်အသး, မၤယိးဖျဲးဝဲဒၣ်အသးဒီးလဲၤလၢတၢ်ဒုးအကျါ လဲၤဒုးစ့ၢ်ကီးတၢ်ဒီး ပှၤခးဘၣ်အီၤဒီးသံဝဲဒၣ်န့ၣ်လီၤ. ပမ့ၢ်ဘၣ်ကွၢ်က့ၤအတၢ်အိၣ်မူဒီတကတီၢ်ညါန့ၣ် အဝဲန့ၣ်မ့ၢ်ပှၤတဂၤ လၢဒိကနၣ်တ့ၢ်လံကစၢ်ယွၤအကလုၢ်, ဒီးဒ်န့ၣ်အသိးမ့ၢ်စ့ၢ်ကီးပှၤတဂၤ လၢ လူၤဝဲဒၣ်တၢ်ဘၣ်ကစၢ်ယွၤအသးလံ. သနာ်က့ဒီးလၢကတၢၢ်ခံဖိတစဲးန့ၣ် ခီဖျိလၢတဒိကနၣ်ဘၣ်ကစၢ်ယွၤအကလုၢ်လၢဟဲခီဖျိအသးလၢ စီၤပၤလၢအမ့ၢ်ဝဲဒၣ်အဲၤကူပတူးအစီၤပၤအဃိသတးဒီး အဝဲအတၢ်အိၣ်မူန့ၣ် ဘၣ်တုၤဝဲဒၣ်လၢတၢ်ဟးဂူာ်ဟးဂီၤလၢတၢ်သံတၢ်ပှၢ်စ့ၢ်ကီးန့ၣ်လီၤ. အဃိသတးဒီးပမ့ၢ်ဘၣ်ကွၢ်က့ၤ ဖဲလၢမုၢ်ကၢၢ်န့ၣ် ဘၣ်မနုၤအဃိသတးလၢ အဝဲန့ၣ်ကဘၣ်လဲၤတြီဝဲဒၣ် ပှၤအဲၤကူပတူးဖိလၢကဟဲဒုးတၢ်လဲၣ်န့ၣ် ပကထံၣ်ဘၣ်က့ၤ တၢ်လၢအၡူၢ်အဘီအမုၢ်န့ၣ် ဖဲလၢ ဘၤဘူၤလုၢ်ဒိၣ်စိဒိၣ်ကမီၤအဆၢကတီၢ်န့ၣ် အဝဲသ့ၣ်တဖၣ်ဒုဒီးအဂံၢ်စၢ်လီၤဝဲဒၣ်လံ. ဒီးဖဲန့ၣ်အဆၢကတီၢ်ခီဖျိလၢ ထံကီၢ်တၢ်အိၣ်သးအဃိဒီး အဝဲသ့ၣ်တဖၣ်အဂံၢ်စၢ်လီၤလံအဃိသတးဒီး ပမ့ၢ်တဲလၢပနၢ်ပၢၢ်ညီန့ၣ် အဝဲသ့ၣ်တဖၣ်န့ၣ် က့ၤဒီသိၣ်ဒီမှံၤက့ၤဝဲဒၣ်ဒီး အဲၤကူပတူး, ဒီးခီဖျိလၢအဝဲသ့ၣ်ခံဖုန့ၣ် ဒီသိၣ်ဒီမှံၤဝဲဒၣ်အဃိသတးဒီး လၢန့ၣ်တကပၤန့ၣ် ပမ့ၢ်ဘၣ်ကွၢ်က့ၤ အဲၤကူပတူးန့ၣ်ဘၣ်ယိၣ်ဝဲဒၣ်လၢ ဘၤဘူၤလုၢ်န့ၣ် အဝဲသ့ၣ်တဖၣ်န့ၣ် အဘီအမုၢ်မုၢ်ဒိၣ်ထီၣ်ဘျီဒ်န့ၣ် ခဲက အဒိဘၣ်ဖုးအၡူၢ်အဂံၢ်မံလီၤဆဲးန့ၣ် အဝဲသ့ၣ်တဖၣ်န့ၣ် အတၢ်ကဟဲမၤပျံၤမၤဖုးအီၤအဃိသတးဒီး ကဘၣ်လဲၤဒုးဆူဝဲဒၣ်. ဒီးဖဲန့ၣ်အဆၢကတီၢ်န့ၣ် တကပၤန့ၣ် စီၤပၤယိၤၡံယၤစ့ၢ်ကီးန့ၣ် အဝဲန့ၣ်ဒီသိၣ်ဒီမှံၤဝဲဒၣ်ဒီး ဘၤဘူၤလုၢ်အဃိသတးန့ၣ် အဝဲတဟ့ၣ်ဝဲဒၣ်တၢ်ပျဲဘၣ်. သနာ်က့ဒီးပမ့ၢ်ဘၣ်ကွၢ်က့ၤ စီၤပၤလၢအမ့ၢ်ဝဲဒၣ်အဲၤကူပတူးအစီၤပၤတၢ်ဟဲအံၤန့ၣ် အဝဲမ့ၢ်ဝဲဒၣ်ကစၢ်ယွၤအကလုၢ်အဃိသတးဒီးဟဲဝဲလီၤ. ခီဖျိလၢစီၤပၤယိၤၡံယၤအနီၢ်ကစၢ်ဒၣ်ဝဲန့ၣ် ပကတဲတ့ၢ်မးလၢတဒိကနၣ်ဝဲဒၣ် ကစၢ်ယွၤအကလုၢ်ဘၣ်အဃိသတးဒီး အတၢ်အိၣ်မူန့ၣ်ဘၣ်တုၤဝဲဒၣ်လၢတၢ်သံတၢ်ပှၢ်န့ၣ်လီၤ. ဒီးပမ့ၢ်ဘၣ်ကွၢ်က့ၤ ဖဲလၢပှၤတဲအီၤဒ်န့ၣ်အဆၢကတီၢ်န့ၣ် မ့ၢ်ပီၢ်ယၢ်လီၤက့ၤအသးန့ၣ်ချုးဆၢချုးကတီၢ်လီၤ. တၢ်ပှၤတဟဲဒုးနၤဘၣ်အိၣ်ဒၣ်ပှၤကလဲၤဒုးလၢတၢ်အဂၤလီၤန့ၣ် သနာ်က့အဝဲနီၢ်ကစၢ်ဒၣ်ဝဲတပီၢ်ယၢ်လီၤက့ၤအသးအမဲာ်ညါန့ၣ် ထီဒါဘၣ်ဝဲဒၣ်ကစၢ်ယွၤအတၢ်ကတိၤအဃိသတးဒီး အတၢ်အိၣ်မူန့ၣ်ဘၣ်တုၤလၢတၢ်ဟးဂီၤန့ၣ်လီၤ. အဃိသတးဒီးပဝဲသ့ၣ်တဖၣ်စ့ၢ်ကီး လၢပတၢ်အိၣ်မူပူၤဒုဒီး ပမၤတၢ်ကမၣ်ကအိၣ်လီၤ. ဘၣ်ဆၣ်သနာ်က့ ခီဖျိလၢပမၤတၢ်ကမၣ်အံၤန့ၣ် ပမ့ၢ်တပီၢ်ယၢ်လီၤက့ၤပသးဘၣ်ဒီး ပမ့ၢ်ဆဲးလဲၤဒၣ်ဒ်ပတၢ်ဘၣ်ပသးအသိးန့ၣ် ပတၢ်အိၣ်မူဒီးကတုၤလၢတၢ်ဟးဂီၤသပှၢ်ကတၢၢ် အဝဲအံၤမ့ၢ်ဝဲဒၣ် စီၤပၤယိၤၡံယၤနီၢ်ကစၢ်ဒၣ်ဝဲအတၢ်ဒုးနဲၣ်တ့ၢ်ပှၤလၢအတၢ်အိၣ်မူစ့ၢ်ကီးန့ၣ်လီၤ. ဒီးပှၤခံဂၤတဂၤလၢပသးအိၣ်မၤလိန့ၣ် မ့ၢ်ဝဲဒၣ် စီၤပၤစီၤဒၤဝံးန့ၣ်လီၤ. အဝဲန့ၣ်ပကထံၣ်ဘၣ်ဝဲဒၣ်ဖဲလံာ်တၢကွဲးနီၣ်တၢ်အဆၢဒိၣ်21 အဆၢဖိ 1 ဖဲန့ၣ်, လံာ်တၢကွဲးနီၣ်တၢ်အဆၢဒိၣ်21 အဆၢဖိ 1 ဖဲန့ၣ် ပကထံၣ်ဘၣ်လၢ တၢ်လၢစီၤပၤစီၤဒၤဝံးန့ၣ် အဝဲ ပနၢ်ဟူဘၣ်မ့ၢ်ပှၤတဂၤလၢအိၣ်ဒီးတၢ်သူၣ်ဒူသးဒူ, တကးဒံးဘၣ်မ့ၢ်ပှၤတဂၤလၢအဲၣ်ယွၤပျံၤယွၤပာ်ဒိၣ်ယွၤ သနာ်က့ဒီးဒ်အမ့ၢ်ဝဲဒၣ်ဟီၣ်ခိၣ်အသိးန့ၣ် အဝဲစ့ၢ်ကီး တၢ်ဆၢကတီၢ်လၢအလီၤဃံၤအကတီၢ်စ့ၢ်ကီးအိၣ်ဝဲဒၣ်လီၤ. သနာ်က့န့ၣ် မ့ၢ်ပှၤတဂၤ လၢဘှီက့ၤအသးချုးဆၢချုးကတီၢ်အဃိသတးဒီး ပထံၣ်ဘၣ်လၢအဝဲအတၢ်အိၣ်မူန့ၣ် ကစၢ်ယွၤသူအီၤလီၤလိၢ်လီၤလးဝဲဒၣ်ဒိၣ်မးန့ၣ်လီၤ. အဝဲလၢအတၢ်မၤတၢ်တၢ်ကမၣ်အါမံၤအကျါတမံၤန့ၣ် ပကထံၣ်ဘၣ်ဝဲဒၣ်ဖဲ လံာ်တၢကွဲးနီၣ်တၢ်အဆၢဒိၣ်21 ဖဲန့ၣ် တၢ်ဂ့ၢ်တၢ်ကျိၤန့ၣ်ပာ်ဖျါန့ၢ်ပှၤလၢ မုၣ်ကီၤလံၢ်ဒုဒီးထိၣ်ဂဲၤဝဲဒၣ် စီၤဒၤဝံးအသး, ဒီးပမ့ၢ်ဘၣ်ကွၢ်က့ၤပှၤကွဲးလံာ်တဂၤန့ၣ်တဲဝဲဒၣ်လၢ ခီဖျိလၢကစၢ်ယွၤန့ၣ်ဟ့ၣ်ဝဲဒၣ်တၢ်ပျဲလၢမုၣ်ကီၤလံၢ်န့ၣ် ကမၤကွၢ်ဝဲဒၣ်စီၤဒၤဝံးန့ၣ်လီၤ. မၤကွၢ်ဝဲဒၣ်လၢတၢ်ဂ့ၢ်ဒ်လဲၣ်န့ၣ် ပကထံၣ်ဘၣ်လၢစီၤဒၤဝံးန့ၣ် ခီဖျိလၢအသုးမုၢ်သံၣ်ဘိသ့ၣ်တဖၣ် အပှၤဂီၢ်မုၢ်သ့ၣ်တဖၣ်အါထီၣ်ဘျီဒ်န့ၣ် မၤအသးလၢယၤတဖျၢၣ်န့ၣ် အဲၣ်ဒိးဒိၣ်စိလၢအပူၤ, ခီဖျိလၢယၤတဖျၢၣ်န့ၣ် အဲၣ်ဒိးဒိၣ်စိလၢအပူၤအဃိသတးန့ၣ် ပကထံၣ်ဘၣ်က့ၤ အဝဲတၢ်မၤကမၣ်လၢအမၤကမၣ်ဝဲန့ၣ် မ့ၢ်တၢ်မနုၤလဲၣ်န့ၣ် မၢဝဲဒၣ်ပှၤဂံၢ်ပှၤဂီၢ်မုၢ်သ့ၣ်တဖၣ် ဒီးတၢ်ခဲလၢာ်လၢ တုၤမ့ၢ်လၢယၤဒိၣ်စိဘျီန့ၣ် နၤဟါမၢ်လီၤန့ၣ် ယွၤစ့ၢ်ကီးဟါမၢ်လီၤ. အဃိသတးန့ၣ် ပမ့ၢ်ဘၣ်တဲလၢ ပနၢ်ပၢၢ်အီၤညီန့ၣ် မၢဒၣ်ပှၤထၢဒၣ်သကိးစ့ၢ်, ဒီးဒ်န့ၣ်အဆၢကတီၢ်န့ၣ် အဝဲန့ၣ်သ့ၣ်ညါဝဲလံ, ခီဖျိယၤဒိၣ်စိအဃိသတးန့ၣ် မၤကမၣ်ဘၣ်လံတၢ်လံ. ဒီးဖဲန့ၣ်အဆၢကတီၢ်န့ၣ် ပကထံၣ်ဘၣ်က့ၤလၢအဝဲန့ၣ် မ့ၢ်မၤကမၣ်တၢ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီး လၢခံကတၢၢ်န့ၣ် အဝဲန့ၣ်မ့ၢ်ပှၤတဂၤ လၢပီၢ်ယၢ်လီၤက့ၤဝဲဒၣ်သး ဖဲလၢမၤကမၣ်တၢ်ဆၢကတီၢ်န့ၣ် သ့ၣ်ညါဝဲဒၣ်တၢ်ကမၣ်တဘျီဃီလီၤ. ပကထံၣ်ဘၣ်ဒၣ်လၢအိၣ်ဖျါဒၣ်ဖဲ လံာ်တၢကွဲးနီၣ်တၢ်အဆၢဒိၣ်21 အဆၢဖိ 8 န့ၣ် ပာ်ဖျါန့ၢ်ပှၤလၢ ဒီးစီၤဒၤဝံးစံးလၢယွၤ, ယမၤကမၣ်လံ, ယမၤကမၣ်လံဖးဒိၣ်လၢယမၤတၢ်န့ၣ်တဖၣ်အဃိ, ဒီးခဲကနံၣ်အံၤ ပျၢ်လၢ်နခ့နပှၤအတၢ်ဒဲးဘးတက့ၢ်. အဂ့ၢ်ဒ်အံၤ, ယမၤလံပှၤဟးဂီၤဖိအတၢ်ဒိၣ်ဒိၣ်ကလဲာ်လံ. စီၤဒၤဝံး ဒ်မ့ၢ်ဟီၣ်ခိၣ်တဂၤအသိးမၤကမၣ်တၢ်လီၤ. သနာ်က့လၢတၢ်ကမၣ်န့ၣ် တဘျီဃီန့ၣ် အဝဲန့ၣ်ဂဲၤဆၢထၢၣ်က့ၤဝဲ လၢတၢ်ဃ့ပျၢ်သးလၢကစၢ်ယွၤအအိၣ် တၢ်ဃ့ပီၢ်ယၢ်လီၤက့ၤသး, ဒီးပကထံၣ်ဘၣ်လၢအဝဲန့ၣ် လၢခံန့ၣ် ကစၢ်ယွၤသူအီၤလီၤဘီလီၤမုၢ်န့ၣ်လီၤ. ပကကွၢ်က့ၤပှၤခံဂၤအံၤအတၢ်အိၣ်မူ ပမၤလိအီၤလၢမုၢ်ဟါတကတီၢ်နၣ်ရံၣ်ခဲဒီး ကမ့ၢ်တၢ်ဆၢကတီၢ်လၢအဖုၣ်ကိာ်လီၤ. သနာ်က့ဒီး ပကအိၣ်မူထွဲအဂီၢ်ဒုဒီး မ့ၢ်တၢ်လၢအကီကတုၤဝဲဒၣ်ဒိၣ်မး. ပတၢ်မၤလိလၢဟါခီအံၤမ့ၢ်ကတၢၢ်ဒုဒီးအလီၢ်လၢ ပကဘၣ်စးထီၣ်က့ၤပတၢ်အိၣ်မူထွဲလီၤ. ပမ့ၢ်ဘၣ်ကွၢ်က့ၤပှၤတၢတဂၤအီၤဒုဒီး ဒ်ဟီၣ်ခိၣ်အသိးဒီးနကမၣ်သ့, သနာ်က့ဒီးခီဖျိလၢအဝဲနီၢ်ကစၢ်ဒၣ်ဝဲတဘှီက့ၤအသးအဃိသတးဒီး အတၢ်အိၣ်မူဒုဒီးတုၤလၢတၢ်ဟးဂီၤ. ဒီးဒ်န့ၣ်အသိး ပမ့ၢ်ကွၢ်က့ၤပှၤခံဂၤတဂၤလၢအမ့ၢ်ဒၣ်စီၤပၤဒၤဝံးဒုဒီး ခီဖျိလၢအဝဲမ့ၢ်ပှၤတဂၤလၢဘှီက့ၤအသးဘၣ်ဆၢဘၣ်ကတီၢ်အဃိသတးဒီး ပထံၣ်ဘၣ်လၢကစၢ်ယွၤသူအီၤလီၤဘီလီၤမုၢ်စ့ၢ်ကီးန့ၣ်လီၤ. ပမ့ၢ်ဘၣ်ကွၢ်က့ၤတၢ်လၢပဝဲသ့ၣ်တဖၣ်စ့ၢ်ကီးန့ၣ် ပတကမၣ်ဒုတအိၣ်ဘၣ် ပကကမၣ်လီၤ. ဒ်သိးယနီၢ်ကစၢ်ဒၣ်ယဲလီၤ. အအံၤတတီၤတၢ်လၢယၤန့ၣ် မုၢ်ဆါခီန့ၣ် ယမ့ၢ်ဟးထဲလဲၣ်ထဲလဲၣ်ဘၣ်ဆၣ်သနာ်က့ မုၢ်နၤခီယမံမံန့ၣ် ကဘၣ်မ့ၢ်တၢ်နၢမူဘၣ်ယမံမံလီၤ. ဒီးဖဲန့ၣ်အဆၢကတီၢ်န့ၣ် အါတက့ၢ်လၢပလုၢ်ထံလၢမုၢ်နၤခီ သနာ်က့ခဲအံၤတတီၤန့ၣ် ယသ့ၣ်ညါလၢ မၤသးလၢယသးန့ၣ်ကတံာ်ဒိၣ်မး မ့ၢ်အဂ့ၢ်ဒ်န့ၣ် ပှၤတဲယၤလၢနမ့ၢ်ဒၣ်ကလံၤလီၤ. ဘျီန့ၣ်ယလုၢ်ထံလၢမုၢ်နၤခီအဃိသတးန့ၣ် ခဲအံၤန့ၣ် ယသ့ၣ်ညါလၢယဘၣ်ဘှီက့ၤယသးနီၤ, ယတၢ်အိၣ်မူလၢယဘၣ်ဘှီက့ၤယသး ဘၣ်ဃးလၢနီၢ်ခိတကပၤ, ယမ့ၢ်တဘှီက့ၤယသးန့ၣ် ဘၣ်သ့ၣ်သ့ၣ်ကလံၤကမၤတံာ်တာ်ယၤ မၤသးဒ်သိးလၢတၢ်စီၣ်ကတံာ်ယၤခါန့ၣ်တန့ၢ်ဘၣ်. ဘၣ်ဝံၤတတဲန့ၣ်နီၤ, ဖဲလၢယအိၣ်တဆူၣ်ခဲအံၤတတီၤဝံၤအလီၢ်ခံန့ၣ် မုၢ်ဆါခီတၢ်ဘၣ် ယမ့ၢ်ဘၣ်ယၤအဲၣ်ခိၣ်ဘၣ်ယၤန့ၣ် ဘၣ်ယၤတမုာ်ဘၣ်. သနာ်က့တၢ်ကိးဂၤဒဲးနတူၢ်တန့ၢ်ဘၣ်. ဒီးဖဲန့ၣ်အဆၢကတီၢ်န့ၣ် ယဘၣ်ဒီဒၣ်က့ၤယသးနီၤ. အဃိသတးတၢ်လၢပအဲၣ်ဒိးတဲန့ၣ် ပဘှီပသးတၢ်ဆၢကတီၢ်အိၣ် ပဘၣ်ဒီဒၣ်လီၤပသး မ့ၢ်အဂ့ၢ်ဒ်လဲၣ် ကစၢ်ယွၤဟ့ၣ်ပှၤပခိၣ်နူာ်လၢပကသ့ၣ်ညါနၢ်ပၢၢ်တၢ်လီၤ. ဒီးမ့မ့ၢ်လၢနီၢ်သးတကပၤအီၤလဲၣ်န့ၣ် ပမ့ၢ်ဘၣ်ကွၢ်က့ၤခဲအံၤ ပဝဲတဂၤဒီးတဂၤ ပကွၢ်လီၤပသး ပရ့လိာ်ပသးလီၤ. သနာ်က့ဒီး လၢနီၢ်သးတကပၤ ပတၢ်ရ့ဒီးကစၢ်ယွၤန့ၣ် မ့ၢ်အဆၢလီၤတဲာ်တုၤလံဧါနီၤ. အဆၢမ့ၢ်လီၤတဲာ်တုၤဒီး ဒီပုၢ်ဝဲၢ်သးဘိလၢတၢ်အဲၣ်အီၤသ့ၣ်ဧၢ, ကစၢ်ယွၤန့ၣ် အဝဲထီဘိတဘိအံၤဃီန့ၣ် ခိးဝဲဒၣ်ပဝဲ လၢအမ့ၢ်ဖိသ့ၣ်တဖၣ် လၢပကကတိၤတၢ်ဒီးအီၤလီၤနီၤ. ကစၢ်ယွၤန့ၣ် အဝဲ မ့ၢ်ပာ်တ့ၢ်ပှၤဒ်ဒီးဘၣ်သ့ၣ်သ့ၣ် ပတၢ်အိၣ်မူဒီးကတုၤလၢတၢ်ဟးဂီၤလီၤ. ပမ့ၢ်ပာ်တ့ၢ်အီၤန့ၣ် အဝဲဒၣ်တၢ်ကိၢ်တၢ်ဂီၤတအိၣ်ဘၣ်, အဖိအိၣ်ဒီဒူၣ်လီၤ. သနာ်က့ဒီး ကစၢ်တုၤမ့ၢ်လၢကစၢ်ယွၤပာ်တ့ၢ်ပှၤန့ၣ် ပတၢ်အိၣ်မူန့ၣ် ကတုၤလၢတၢ်ဟးဂီၤန့ၣ် ပသ့ၣ်ညါလီၤ. အဃိသတးဒီး မုၢ်ဟါဒီကတီၢ်နၣ်ရံၣ်ခဲအံၤ သးအိၣ်ဟ့ၣ်ဂံၢ်ဘါဒၣ်ဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိး မိၢ်ပၢ်ခိၣ်နၢ်သရၣ်သမါသ့ၣ်တဖၣ်မ့ၢ်ဂ့ၤ, တၢ်ခဲလၢာ်ဒုဒီးပဝဲလၢအမ့ၢ် ဒ်ပမ့ၢ်ပှၤကညီတဂၤအသိးဒုဒီး ပမၤကမၣ်တၢ်ဒုကသ့. သနာ်က့ဒီးဆၢကတီၢ်ခဲအံၤဒုမ့ၢ်တၢ်ဆၢကတီၢ်ဂ့ၤကတၢၢ်လၢပဂီၢ်, လၢပကပီၢ်ယၢ်လီၤက့ၤပသး ပကဘှီက့ၤပသး, တၢ်လၢအလီၢ်လၢပကဘၣ်ကြၢးဘှီသ့ၣ်တဖၣ်စ့ၢ်ကီး ပကဘှီအဒိၣ်ကတၢၢ်ဒုဒီး ပကမၤဂ့ၤထီၣ် ပကဘှီဂ့ၤထီၣ်က့ၤဝဲဒၣ် ပတၢ်ဘၣ်ထွဲဒီးကစၢ်ယွၤန့ၣ် မ့ၢ်စ့ၢ်ကီးပတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢမုၢ်ဟါဒီကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.